ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 16 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ယကတဲပၠးဒီးတၢ်ကစီၣ်လၢသုးက့ 5 လီၢ်ကဝီၤနီၤ. ဖဲမဟါအပူၤကွံာ်လါအီကူး 12 သီန့ၣ် မၤဝဲဒၣ် ကညီမထူရၤမုၢ်နံၤ ပှဲၤထီၣ်ဝဲဒၣ် 70 သဝီတဝီ တၢ်ကစီၣ်ပာ်ဖျါတခါနီၤ. တဲဝဲကညီမထူရၤမုၢ်နံၤ ပှဲၤထီၣ် 70 သဝီတဝီနီၤ KNU မုၢ်တြီၢ်တၢ်ကစီၣ် လါအီကူး 13 သီ 2023 နံၣ် တဲဖဲမဟါလါအီကူးအပူၤကွံာ် 12 သီနီၤ 2023 နံၣ်အနံၤ လီၢ်ကဝီၤပှၤဘၣ်မူဘၣ်ဒါဒီးထံဖိကီၢ်ဖိကမျၢၢ်သ့ၣ်တဖၣ်နီၤ ရဲၣ်ကျဲၤမၤဝဲဒၣ်တၢ်သ့ၣ်နီၣ်ထီၣ်က့ၤကညီမထူရၤအမုၢ်နံၤဖဲ မုၢ်တြီၢ်ကီၢ်ရ့ၣ် တၢ်လီၢ်တတီၤန့ၣ်လီၤနီၤ. တၢ်ရဲၣ်တၢ်ကျဲၤအံၤ တၢ်ရဲၣ်တၢ်ကျဲၤဘျီဝဲအံၤန့ၣ် တၢ်ပာ်ဖျါထီၣ်ဒုးသ့ၣ်ညါဝဲ ကၠိဖိမုၣ်ခွါစၢၤသွဲၣ်အသီလၢ ကညီမထူရၤကဲထီၣ်အဂ့ၢ် သုးက့နီၣ်ဂံၢ် 5 သုးက့ခိၣ် ကီၢ်ရ့ၣ်ခိၣ်နီၤ ကတိၤလီၤတၢ်ဘၣ်ဃးဒီး ကညီမထူရၤအမုၢ်နံၤ တၢ်ပာ်ဖျါထီၣ်သုးခိၣ်ကျၢၢ် ဘီကၠီၤဟဲအလံာ်ဟ့ၣ်ယုၢ်ဒီးနီၤ ကညီတၢ်ကရၢကရိအဂၤအလံာ်ဟ့ၣ်ယုၢ်သ့ၣ်တဖၣ်န့ၣ်လီၤ. လၢကညီမထူရၤတၢ်သ့ၣ်နီၣ်ထီၣ်က့ၤမုၢ်နံၤဘျီဝဲအံၤန့ၣ် သုးက့နီၣ်ဂံၢ် 5 သုးက့ခိၣ် သုးခိၣ်ကျၢၢ်ဖိ စီၤဂံၢ်နွံကတိၤလီၤတၢ်ဒီးနီၤ စံးဝဲ ယပှၤကလုာ်သူၣ်ဘီၣ်သးစၢ်မုၢ်မုၢ်ခွါခွါသ့ၣ်တဖၣ် ဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်ဂ့ၤဒိၣ်ဒိၣ်မး ဂ့ၤဒိၣ်မး တၢ်သ့တၢ်ဘၣ်န့ၣ်လိၤနီၤ တၢ်တီခိၣ်ရိၣ်မဲဒီးလိၤ တၢ်ပၢတၢ်ဆှၢဒီးလိၤ တၢ်ဟ့ၣ်ခီဟ့ၣ်နီၤအဃိန့ၣ်နီၤ လီၤဆီဒၣ်တၢ်ပပှၤကလုာ်သူၣ်ဘီၣ်သးစၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤဒီး ထံချၢကီၢ်ချၢမ့ၢ်ဂ့ၤ, ပကမၤနၢ်ပၢၢ်သး, ပကဃုအါထီၣ်တၢ်ကူၣ်ဘၣ်ကူၣ်သ့ဒီး ပကဟ့ၣ်ခီဟ့ၣ်နီၤလီၤက့ၤပသးနီၤ, ဆူမဲာ်ညါ ထံကီၢ်တၢ်လိၣ်ဘၣ်ပှၤတီခိၣ်ရိၣ်မဲတၢ်, ထံကီၢ်ကလိၣ်ဘၣ်ပှၤကူၣ်ဘၣ်ကူၣ်သ့အါဒိၣ်မးန့ၣ်လီၤ. ဒ်န့ၣ်အသိး အဝဲစံးကဒီးဝဲ ခဲအံၤနီၤ ခဲအံၤ ယသ့ၣ်ညါနၢ်ပၢၢ်လၢ မူဒါတုၤအိၣ်လံလၢပှၤသူၣ်ဘီၣ်သးစၢ်သ့ၣ်တဖၣ်အစုပူၤလံ. လီၤဆီဒၣ်တၢ် ပမၤထူရၤလၢ 73 နံၣ်အကတီၢ်ပူၤအံၤနီၤ ပမၤထူရၤလၢအဟ့ၣ်လီၤတ့ၢ်အသး သုးမုၢ်မ့ၢ်ဂ့ၤ, အလုၢ်ထီၣ်တ့ၢ်အနီၢ်ခိက့ၢ်ဂီၤ အသွံၣ်အထံအဖံးအညၣ်မ့ၢ်ဂ့ၤ, အိၣ်ဝဲဒီဒူၣ်ဒီထၢဒ်န့ၣ်အသိးအဖီခိၣ် ပဝဲဒၣ်သ့ၣ်တဖၣ် ပလဲၤက့ၤဖံးမၤ ပအိၣ်မူဘၣ် ဒ်ပပှၤကလုာ်အသိးမ့ၢ်ဂ့ၤနီၤ, ပအိၣ်မူဘၣ်ဒ်ပပှၤတကလုာ်အသိးမ့ၢ်ဂ့ၤ, တၢ်ကရၢကရိအိၣ်မူဘၣ်ဒ်တၢ်ကရၢကရိတဖုအသိးမ့ၢ်ဂ့ၤန့ၣ် ခီဖျိလၢပမၤထူရၤသ့ၣ်တဖၣ်အဃိန့ၣ်လီၤ. ဖဲအပူၤကွံာ် ဖဲအပူၤကွံာ်လါအီကူး 12 သီနီၤ 1950 နံၣ်န့ၣ် ပကီၢ်ခိၣ်စီၤဘးအူကၠံသုးခိၣ်ကျၢၢ် စဲခ့ၣ်ဒီးအပှၤသ့ၣ်တဖၣ်န့ၣ် ဘၣ်ဟ့ၣ်လီၤတ့ၢ်ကွံာ်အသးသမူဒီးထံကီၢ်အဂီၢ်ဖဲ ထိၣ်ကိးကိးသဝီန့ၣ်လီၤ. တၢ်မၤဝဲတၢ်သ့ၣ်နီၣ်ထီၣ်က့ၤ ကညီမၤထူရၤမုၢ်နံၤဘျီဝဲအံၤ ပှဲၤထီၣ်ဝဲ 70 သဝီတဝီလံန့ၣ်လီၤ. ကၠိဖိမုၣ်ခွါ ကၠိသရၣ် ကၠိသရၣ်မုၣ် ပှၤသူၣ်ဘီၣ်သးစၢ် ထံဖိကီၢ်ဖိကမျၢၢ်နီၤ ပၢပြးဝဲၤကျိၤဝဲၤဒ့ သုးမုၢ်သံၣ်ဘိခိၣ်နၢ် ပှၤဘၣ်မူဘၣ်ဒါလၢဟဲထီၣ်ဝဲတၢ်သ့ၣ်နီၣ်ထီၣ်က့ၤကညီမၤထူရၤမုၢ်နံၤဘျီဝဲအံၤန့ၣ် ပှၤကညီဒွးအိၣ်ဝဲခဲလၢာ် 500 ဃၣ်ဃၣ်န့ၣ်လီၤ. တၢ်ကစီၣ်ဃာ်မ့ၢ်လၢ သုးက့ 5 နီၤ ဝဲဒၣ်မုၢ်တြီၢ်ကီၢ်ရ့ၣ်မၤဝဲ မၤထူရၤမုၢ်နံၤမ့ၢ်နီၤ အဝဲဒၣ်သုးခိၣ်ကျၢၢ်ဖိစီၤဂ့ၢ်နွံနီၤ ကတိၤစံးလီၤတၢ်တၢ်ဒ်ပာ်ဖျါတခါနီၤ ဒီးကတိၤပာ်ဖျါလီၤဝဲဒၣ်လၢ ဝဲဒၣ်ပဖုဘီကၠီၤဟဲဝဲဒၣ် အလံာ်တၢ်ဟ့ၣ်ယုၢ်မ့ၢ်နီၤ တၢ်ဟ့ၣ်ယုၢ်န့ၣ် ယဖးဖျါဝံၤလံနီၤ အတချုးလၢလါတလါ လါအီကူးထီၣ် 12 သီန့ၣ် လၢပှၤသီလၢညါမ့ၢ်နီၤဝဲလၢမ့ၢ်နီၤ အဝဲအလံာ်ဟ့ၣ်ယုၢ်န့ၣ် အဝဲလီၤဝဲလၢမ့ၢ်လီၤလၢ အဝဲဒၣ် Facebook ခီန့ၣ် တၢ်န့ၣ်အဃိန့ၣ် ယတဲတဲပၠးဘၣ်လံနီၤ အံၤခါလၢခီဖျိလၢမၤဝဲဒၣ်မၤထူရၤမုၢ်နံၤဝံၤလံလီၤမၤ န့ၣ်မ့ၢ်နီၤ မၤသ့ၣ်နီၣ်ထီၣ်က့ၤမုၢ်မၤထူရၤမုၢ်နံၤ တၢ်ကစီၣ်ပာ်ဖျါတဂ့ၤ တဲပၠးမိၢ်ပၢ်သရၣ်သမါန့ၣ်လီၤနီၤ အဝဲမ့ၢ်လၢပဝဲဒၣ်သုးက့ 5 လီၢ်ကဝီၤ မၤမၤထူရၤမုၢ်နံၤမ့ၢ်နီၤ မၤထူရၤမုၢ်နံၤန့ၣ် ပမၤတၢ်လၢကတီၤလီၤမ့ၢ်နီၤ လၢသုးက့ 7 သုးက့ 6 သုးက့ 1 ဂ့ၤ သုးက့ 3 ဂ့ၤ အတၢ်ဂီၤတၢ်ဖီၣ်လီၤခဲလၢာ်နီၤ တၢ်မၤ တၢ်ကစီၣ်လၢမ့ၢ်တဲခဲလၢာ်တတဲတကဲဘၣ်နီၤ တၢ်မၤလၢဝဲဒၣ်မုၢ်တြီၢ်ကီၢ်ရ့ၣ်တၢ်ကစီၣ်ဒီး ယဲယဟံးန့ၢ်ပာ်တၢ်ကမၤယမၤတၢ်ဃိန့ၣ် မ့ၢ်တၢ်ကစီၣ်မ့ၢ်လီၤ ယကတဲပၠးဘၣ်ယဲ ယမိၢ်ပၢ်သရၣ်သမါန့ၣ်လီၤနီၤ. ဒီးယကတဲပၠးဒီးတၢ်ကစီၣ်ဘၣ်ဃးလၢကီၢ်ကၠီၣ်တဲၣ်အထံရူၢ်ကီၢ်သဲးတၢ်ကစီၣ်တစဲးနီၤ. တနံၤညါန့ၣ် ယလူၤကွၢ်တၢ်ကစီၣ်ဒီးကွၢ်ချ့အီၤန့ၣ် တၢ်ကစီၣ်န့ၣ် တၢ်ကစီၣ်န့ၣ် တၢ်ဂ့ၢ်ပိာ်ထွဲန့ၣ် ယကဘၣ်တဲစဲးမးနီၤ. ဒ်သိးမဟါယတဲန့ၣ် တနံၤညါအံၤန့ၣ် မ့ၢ်ဝဲဒၣ်လၢလါအီကူး 16 သီန့ၣ် ဘၣ်ဃးလၢတဲ စးလါထမနူၤန့ၣ် အဝဲဒၣ် အကတူၢ်လိာ်ဝဲဒၣ် ဒ်လၢတၢ်ဂ့ၢ်တၢ်ကျိၤလၢတဲ ဖးကီၢ်ပြဲးမးနီၤ, ကီၢ်ပြဲးလၢအဝဲဒၣ် ဖံထးန့ၣ် အဝဲဒၣ် အခီၣ်ရ့အသးလၢကီၢ်ခိၣ်ခံဝီတဝီမး တၢ်န့ၣ် ကီၢ်ခိၣ်န့ၣ် ဃုထၢဝဲလၢဘျီၣ်ဒိပူၤန့ၣ် တၢတဝီလံနီၤ, တၢတဝီန့ၣ် အဝဲဒၣ်တၢ်တဖၣ်မးနီၤ, ခီပညီတၢ်တဖျိဘၣ်, န့ၢ်ဝဲခနဲတပှဲၤဘၣ်, ခနဲန့ၣ် ပာ်ပနီၣ်ဝဲန့ၣ် ကဘၣ်မ့ၢ်ဝဲပှၤလၢအဖျိထီၣ်န့ၣ် ကဘၣ်ဝဲ 376 ဂၤမးနီၤ, အန့ၢ်ဝဲဖဲ 324 ဂၤယါန့ၣ်အဃိန့ၣ် တၢ်တဖျိဘၣ်အဃိန့ၣ် အဝဲဒၣ် ကခီၣ်ရ့ဒီး ကခီၣ်ရ့ဒီးမးတဘျီဒီးမးနီၤ, တဘျီန့ၣ် ဘျီလဲၤထီၣ်လၢဘျီၣ်ဒိပူၤဘျီန့ၣ် ဘျီၣ်ဒိဃီန့ၣ် တၢ်တဲအီၤလၢ ခီၣ်ရ့တန့ၢ်လၢၤမး, ခီၣ်ရ့န့ၢ်တဘျီန့ၣ် ကတၢၢ်ဖဲန့ၣ်လီၤမးနီၤ, န့ၣ် အဝဲဒၣ်ကန့ၣ်အဃိန့ၣ် တၢ်ဂ့ၢ်တၢ်ကျိၤဝဲန့ၣ် ပှၤဝဲဒၣ်မ့ၢ်ဝဲဒၣ်လၢတၢ်ကရၢကရိတဖုလၢအကိးဝဲလၢ ဖုတိာ်ကၣ်ဖဲဒ့နီၤ, တၢ်လၢဖုတိာ်ကၣ်ဖဲန့ၣ် ကဲစ့စ့ဆိမးနီၤ, တၢ်စရီစတီပှၤပှၤသမံသမိးတၢ် တၢ်မၤနီၣ်မၤဃါအဝဲဒၣ်အမူဒါဝဲဒီးစူၤခဲလၢာ်န့ၣ် အဝဲန့ၣ်ဟံးထီၣ်ဒီးတၢ်ဂ့ၢ်တၢ်ကျိၤန့ၣ် လဲၤတီထီၣ်ဒီးဝဲဒၣ်လၢတဲ စးရထမနူၤနီၤ, စးရထမနူၤလၢအဝဲဒၣ်ဘျီၣ်ဒိလၢ အဝဲဒၣ်သဲစးတၢ်ဘျၢအဝဲဒၣ် ဘျီၣ်ဒိမး အရူဝဲ ရူဖးဒိၣ်နီၤ, လၢစံၣ်ညီၣ်ကွီၢ်န့ၣ်, စံၣ်ညီၣ်ကွီၢ်န့ၣ် အဝဲဒၣ်ဆဲးဘၣ်ဝဲလၢတနံၤညါမး, လါအီကူး 16 သီန့ၣ် အဝဲကဟ့ၣ်ဝဲတၢ်စံးဆၢမး, အကတူၢ်လိာ်ဝဲဧါ တတူၢ်လိာ်ဘၣ်န့ၣ်, ခဲအံၤတၢ်စံးဆၢန့ၣ်ဟးထီၣ်လံန့ၣ် တတူၢ်လိာ်ဝဲဘၣ်မး ခီပညီ, ခီပညီတဲဝဲလၢ ဘျီၣ်ဒိၣ်လၢ စီၤစီၤဒၣ် စီၤဝီသ့ၣ်န့ၣ် စီၤစီၤဝီဘျီၣ်ဒိၣ်န့ၣ် အတၢ်ဆိဖၠးတၢ်န့ၣ် အတၢ်ဘၣ်မးန့ၣ် တၢ်ယန့ၣ်မးနီၤ, အတတူၢ်လိာ်ဘၣ်, ကန့ၣ်အဃိန့ၣ် တူၢ်လိာ်ဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် တၢ်ခါန့ၣ်ကတုာ်ဖဲလီၤနီၤ, အဝဲဒၣ်ဖံထးန့ၣ် ဒ်မ့ၢ်ဘၣ်ဃးလၢ ကီၢ်ခိၣ်န့ၣ် တဝီဝဲအံၤန့ၣ် ယွ့ဝဲတန့ၢ်လၢၤဘၣ်, လီၤတဲာ်ဝံၤလံ, ဒ်သိးပှၤဒိးစဲးတဖျိလၢၤဘၣ်, ကဟဲက့ၤလၢအသီလီၤ, ကဟဲက့ၤလၢအသီ ကဲလၢဖၣ်ဖှဲၣ်ထါန့ၣ်မးနီၤ, ဖၣ်ဖှဲၣ်ထါန့ၣ်ဒီး ဒ်သိးပတဲန့ၣ် ကီၢ်ခိၣ်န့ၣ် အိၣ်ဝဲဒၣ်သၢဂၤမးနီၤ, အဝဲဒၣ်တၢတဂၤန့ၣ် အမံၤလၢစ့ထါ ခံဂၤတဂၤန့ၣ် ထါစံးအဖိမုၣ်န့ၣ်လၢအူအံနီၤ, အဝဲတဂၤန့ၣ် တဂၤန့ၣ်မံၤ စးပနီၣ်မးမးန့ၣ်, ပှၤသၢဂၤန့ၣ် ဘၣ်ဆၣ်နာ်က့န့ၣ် သၢဂၤန့ၣ် ပှၤမ့ၢ်ခီၣ်ရ့န့ၣ် ကခီၣ်ရ့ခံဂၤလၢပတဲလၢ စ့ထါဒီးအဝဲဒၣ်အူအံန့ၣ်လီၤ. ကန့ၣ်အဃိန့ၣ် ဖှဲၣ်ထါ sorry အဝဲဒၣ်ကီၢ်ကြဲခီန့ၣ် အ pass ခီန့ၣ် အဝဲတဲလၢယဲမး သး ပှၤတီၣ်ထီၣ်တၢ်ဂ့ၢ်နီၤ တမ့ၢ်လၢ အဲၣ်ဒိးသ့ၣ်ညါလီၤတံၢ်ဒ်သိး ပှၤတဂၤလၢ ကထီၣ်ခီၣ်ရ့သးလၢကီၢ်ခိၣ်န့ၣ် ခီၣ်ရ့တဘျီန့ၣ် မ့ၢ်တဖျိဘၣ်န့ၣ် စဲးရ့န့ၢ်ဒံးယါန့ၣ် အပှၤလၢ ခီဖျိစဲးရ့တန့ၢ်ဘၣ်အဃိန့ၣ် ခဲအံၤန့ၣ် ပှၤမ့ၢ်ရ့ဒီးဝဲတဲလၢဝဲဒၣ် ဖၣ်ဖှဲၣ်ထါနီၤ ဖၣ်ဖှဲၣ်ထါလၢအဝဲဒၣ်စ့ထါနီၤ စ့ထါန့ၣ် မ့ၢ်ထီၣ်ရ့သးန့ၣ် တဘျီန့ၣ် အတၢ်မ့ၢ်တဖၣ်န့ၣ် ခံဘျီတဘျီန့ၣ်လီၤ လီၤတဲာ်က့ၤလီၤနီၤ. ထါစံးအဖိမုၣ်နာ်က့ မ့ၢ်ထီၣ်ရ့ဒီးတဘျီန့ၣ် အတၢ်တဖၣ်က့ၤဘၣ်လီၤ မ့ၢ်တဖၣ်ဘၣ်န့ၣ် အတၢ်ကလီၤတဲာ်လီၤ. ဒ်သိးပတဲန့ၣ် မ့ၢ်ထါစံးဖိမုၣ်န့ၣ် အကထီၣ်ယွ့လၢကီၢ်ခိၣ်န့ၣ် ထီၣ်ယွ့တယွ့ အမိၢ်တအဲၣ်ဘၣ်န့ၣ် တယွ့ဘၣ်န့ၣ် သ့သ့လီၤနီၤ. တၢ်လၢ ထံရူၢ်ကီၢ်သဲးဖဲကီၢ်ကၠီၣ်တဲၣ်ပူၤဃီန့ၣ် တနံၤတမံၤတနၤတမံၤလီၤနီၤ အတၢ်ဆီတလဲသးကွံာ်နီၤ တၢ်ကရၢတၢ်ကျဲၤတအိၣ်ဘၣ်မးနီၤ. ဒ်သိးပတဲန့ၣ် လၢခံကတၢၢ်န့ၣ် က့ၤကတၢၢ်ဖဲအဝဲဒၣ် ပှၤလီၢ်လီၢ်လီၤမး မ့ၢ်တဲနီၤ က့ၤကတၢၢ်ဖဲန့ၣ်လီၤမးနီၤ. အဘၣ်န့ၣ် ပှၤလၢအပၢတၢ်ခဲအံၤဃီန့ၣ် ဒ်သိးလၢပတဲလူတူၢ်ဒီးလူပၢ်ဃီန့ၣ်ဒီး စီၤဝီ 250 န့ၣ် တၢ်အိၣ်ဘၣ်လၢအစုပူၤလံမးနီၤ. အဝဲမ့ၢ်ထီၣ်ခီၣ်ရ့သးကီၢ်ခိၣ်ထံဂၤန့ၣ် 250 န့ၣ် အတၢ်မ့ၢ်တ တ့နုာ်ဒီးခဲလၢာ်ဘၣ်နာ်က့ မ့ၢ်တ့နုာ် 40, 50, 60, 70 န့ၣ် အတၢ်ဖးလံမးနီၤ ပှၤ 250 ကျါန့ၣ် ခဲအံၤလၢကတီၢ်ထီၣ်ပဒိၣ်ခဲအံၤဃီန့ၣ်ဒီး အနီၣ်ဂံၢ်နီၣ်ဒွးန့ၣ် မၤဖိဘၣ်ဃီန့ၣ်ဒီး အိၣ်ဝဲ 300 လံမးနီၤ 300 ဘျဲၣ်န့ၣ်လံ 300 ဘျဲၣ်ဒီး မ့ၢ် 376 ဒီး မ့မ့ၢ် 300 ဒီး လိၣ်ဒံး 76 ဂၤလီၤမးနီၤ. စီၤဝီမ့ၢ်တ့နုာ်အမဲဒီး 76 ဂၤဘျီဒီး အတၢ်ဖးမး ကန့ၣ်အဃိန့ၣ် အဝဲသ့ၣ်ခံဂၤန့ၣ် ကိးလၢမ့ၢ်ထီၣ်တဂၤန့ၣ် အကဖးန့ၣ်လီၤတံၢ်လံမးနီၤ. ဒ်သိးပတဲန့ၣ် တၢ်ထီၣ်သီသီဒီး ပမၤပာ်ယါန့ၣ်အဃိန့ၣ် အဝဲဒၣ်တၢ်တဂၤန့ၣ်မ့ၢ်ထီၣ်န့ၣ် အမ့ၢ်သ့ၣ်မ့ၢ်က့ၤထီၣ်န့ၣ်ကန့ၣ်မး လၢအဝဲဒၣ်ပတလဲတၢ်လံမးနီၤ. ပှၤတနီၤကး ယမူတကိးကး တဲဝဲတဝီညါမ့ၢ် မၤကနၢၤလဲၣ်နီၤ ဖးကနၢၤလဲၣ်. ယတဲဟီတၢ်သိၣ်တၢ်သီကွဲးပာ်အသိးန့ၣ် အနၢၤဖဲဒၣ်တဂၤနၢၤနာ်က့န့ၣ် အတနၢၤလၢပှၤလီၢ်လံၤခဲအံၤဘၣ်. ဘၣ်ကွၢ်လၢတၢ်သိၣ်တၢ်သီန့ၣ်နီၤ ဘၣ်န့ၣ်လၢ အဝဲဒၣ်တၢ်သိၣ်တၢ်သီန့ၣ် အလၢန့ၣ် စီၤဝီအိၣ်ဘၣ် 250 လံမးနီၤ. ပှၤ 250 ဒီး 367 ဂၤန့ၣ် နမ့ၢ်ပာ်ဖှိၣ်ဝဲဒၣ်စီၤစီၤမ့ၢ်န့ၣ် 126 ဂၤဒီး ပာ်ဖှိၣ်ဒီးအန့ၣ်တဂၤဒီး နကဲဘၣ်ကီၢ်ခိၣ်လံမး. တၢ်မၤလၢနပၢထံကီၢ်ပၢကီၢ်န့ၣ် န့ၢ်န့ၣ် နသ့ၣ်ညါဘၣ် မ့ၢ်ကီၢ်ခိၣ်န့ၣ် အန့ၢ်ဝဲလီၤတံၢ်န့ၣ် အမျးကယၤပှဲၤပှဲၤလံန့ၣ် ယတဲဘၣ်ယမူတကိးန့ၣ် ပ အဝဲသ့ၣ်တနီၤန့ၣ် တၢ်လၢထံရူၢ်ကီၢ်သဲးဒီး နၢ်ပၢၢ်ယနီၤ တၢ်လၢဥပဒေန့ၣ် ဝံၤဃီန့ၣ် ပကွၢ်တၢ်ကစီၣ်တၢ်ယုၢ်ဒီး ပအိၣ်လၢပှၤကျါက့ၤ ပသ့ၣ်ညါဘၣ်န့ၣ် ပနၢ်ပၢၢ်မးတခါန့ၣ် တဲအီၤလၢ အဝဲဒၣ် မ့ၢ်ကီၢ်ခိၣ်န့ၣ် အပှၤလီၢ်လီၢ်န့ၣ် တဘုမျိုးန့ၣ် အကဲထီၣ်တၢ်တၢ်လီၤ. အမ့ၢ်တကဲလၢ အလီၢ်လီၢ်တဂၤဘၣ်ဒီး ကဲလၢ လူပၢ်မးနီၤ လၢ พลเอกประวิตร နီၤ လၢ ประวิตร วงษ์สุวรรณ န့ၣ် အဝဲန့ၣ်မ့ၢ်ကဲတကဲတကဲလၢၤယဘၣ်ယၤန့ၣ် မ့ၢ်တကဲဘၣ်န့ၣ် တၢ်ကစီၣ်န့ၣ် ဟးထီၣ်နၢ်ဆိကဲကဲ နာ်က့မ့ၢ်အပုၢ်န့ၣ် ကဲတန့ၢ်ဘၣ် အဝဲအပုၢ်န့ၣ် အကအိၣ်တဂၤက့ၤနီၤ အဝဲဒၣ် လူပၢ်အပုၢ်န့ၣ် အဝဲန့ၣ်ကဲကီၢ်ခိၣ်တန့ၢ်ဘၣ် ဘၣ်န့ၣ်လၢအမံၤစရီတဘၣ် တၢ်လၢပှၤကဲကီၢ်ခိၣ်န့ၣ် လၢခီၣ်ထံးန့ၣ် ဘၣ်တ့ၢ်န့ၢ်ဘၣ်စရီမးနီၤ အခီပညီနဖး ဝဲနဖးန့ၣ်ကဲကီၢ်ခိၣ်န့ၣ် ကီၢ်ခိၣ်န့ၣ် နဘၣ် ကြေညာပါမးနီၤ ဝဲပဖးန့ၣ် ကီၢ်ခိၣ်ဝဲအံၤဝဲအံၤန့ၣ် ဖးကီၢ်ကြၢးန့ၣ် သ့ၣ်အပူၤခိၣ်န့ၣ် အဝဲတကြေညာမးနီၤ မၤတဂၤမးနီၤ ကန့ၣ်လၢခီၣ်ထံးနာ်က့ အဒိးန့ၣ် အဝဲနာ်က့ဒိးန့ၣ် တကဲကီၢ်ခိၣ်ယံၤဘၣ် ဒိးလၢတနၢၤဘၣ် တနၢၤဝဲဒၣ်ဖးဖှိၣ်ထါဘၣ် အကစၢ်န့ၣ် ဆိကမိၣ်ဘၣ်န့ၣ် အဆိကမိၣ်ဝဲတၢ်န့ၣ် ခါန့ၣ်နၢၤဘၣ်ဆၣ်နာ်က့န့ၣ် တကဲဘၣ်ဒိဘၣ်မးနီၤ အကစၢ်န့ၣ်ဒိးဘၣ်ယဲန့ၣ် မ့မ့ၢ်ဖးဖှိၣ်ထါန့ၣ် ဒိးလၢအတၢ်နၢၤဘၣ် အဝဲန့ၣ် အနၢၤခိၣ်န့ၣ် ပာ်လီၤဘၣ်အကီၢ်ခိၣ်န့ၣ် သၢဂၤမး ထီၣ်ကီၢ်ခိၣ်န့ၣ် ဘၣ်ဆၣ်သနာ်က့န့ၣ် သၢဂၤန့ၣ်ခါန့ၣ် အတၢ်ကဲ ကီၢ်ခိၣ်ခံခံလီၤနီၤ ဝံသးစူၤတဲန့ၣ် စ့ထါတဂၤန့ၣ် အူအံတဂၤန့ၣ် အဝဲတဂၤန့ၣ် အကစ့ၣ်န့ၣ် မံၤလၢကစ့ၣ်န့ၣ် နဆါကစ့ၣ်န့ၣ် ဆါကစ့ၣ် တၢ်ခါန့ၣ် သးပှၢ်လံ အနံၣ်အိၣ်ဆံလဲၣ်ပှၤန့ၣ် အိၣ် 80 လံန့ၣ်ကီး အတကဲလၢၤဘၣ် တၢ်ကၠိချ့ခါအိၣ်တၢ်ဆါဟံၣ်ပူၤဒီး နမၤယါအိၣ်တၢ်ဆါဟံၣ်ပူၤကန့ၣ်ဒီး နကဲကီၢ်ခိၣ်ဒီး နမၤဘၣ်လၢၤကန့ၣ်အဃိန့ၣ် အဝဲန့ၣ်ဘၣ်ဒီး အကဲတသ့ဘၣ် အကဲ မ့ၢ်တကဲထီၣ်ဘၣ်န့ၣ် ဖးဖှိၣ်ထါအကီၢ်ခိၣ်ခံဂၤန့ၣ် မ့ၢ်တကဲဘၣ်န့ၣ် ကလဲၤကဒီးလၢတဲမူကိၣ်လၢၤမး နတဲကလဲၤဝဲဒၣ်မူကိၣ် ပှၤလီၢ်လံၤဖိန့ၣ် ပှၤလီၢ်လံၤဖိမ့ၢ်တကဲန့ၣ် ကကဲလၢဖးဖူကၠဲထါနီၤ အဒၣ်ဖူကၠဲထါန့ၣ် ဖူကၠဲထါမ့ၢ်တကဲဘၣ်ဃီဒီး မ့ၢ်ကကဲလၢ နယိၣ်ခိၣ်နီၣ် ပှၤတၢ်ချၢဃံမး တၢ်သိၣ်တၢ်သီန့ၣ်ဟ့ၣ်ဝဲခဲလၢာ်နီၤ ပှၤလၢ ပှၤနုာ်ကၠိအနၢ်သ့ဒီး ပှၤတၢ်ချၢဃံမး နယိၣ်ခိၣ်နီၣ်န့ၣ် ပှၤမ့ၢ်ဟဲနုာ်လီၤကဲဝဲန့ၣ် န့ၢ်ခဲလၢာ်မးနီၤ ကီၢ်ခိၣ်န့ၣ် တၢ်န့ၣ်အဃိန့ၣ် ခဲန့ၣ် တၢ်လီၤတံၢ်လီၤဆဲးဒီးမံၤဘၣ်နီၤ တၢ်တနံၤညါန့ၣ် အဝဲဒၣ် စးရထမနူဒီး အဝဲဒၣ်ဟ့ၣ်ဝဲဒၣ်ဆံဆဲလၢ မ့ၢ်ရး မ့ၢ်ရးတတူၢ်လိာ်ဘၣ်မး တၢ်လၢပှၤတီၣ်ထီၣ်တၢ်ဂ့ၢ်တၢ်ကျိၤန့ၣ် တတူၢ်လိာ်ဘၣ် တံာ်တီး ခီပညီန့ၣ် လီၤတဲာ်ဝံၤလံ တံာ်တီးဒီးတီၢ်လီၤတဲာ်ဝံၤလံမး လီၤတဲာ်ဝံၤလံန့ၣ် အဝဲဒၣ် တၢ်ဂ့ၢ်တၢ်ကျိၤအိၣ်နီတမံၤဘၣ် တလိၣ်စဲးမၤတၢ်နီတမံၤလၢၤ အဝဲဒၣ်အိၣ်လီၤလၢ အဝဲကဘၣ်ဃုထၢက့ၤကီၢ်ခိၣ်လၢအသိမးခဲန့ၣ် လၢဘျီၣ်ဒိၣ်ပာ်ပၢဆှၢလၢဆ့ၣ်နီၤဃီဒီး အဝဲဒၣ် ပာ်ပၢဆှၢလၢဆ့ၣ်နီၤဝဲဒၣ် ရထစဖါမး ပထါရထစဖါန့ၣ် အဝဲဒၣ် တဟ့ၣ်တၢ်ဆံဆဲနီတမံၤဘၣ်နီၤ ဃုထၢဝဲဒၣ်ကီၢ်ခိၣ်န့ၣ် ဖဲလဲၣ်နံၤန့ၣ် ဒ်သိးအတဲပာ်န့ၣ် သ့ၣ်ညါပာ်န့ၣ် 19 သီ 22 သီ 18 သီမ့ၢ်န့ၣ် 22 သီနီၤ 18 သီတမ့ၢ်ဘၣ်ဒီး ခဲ 19 သီလံ 18 သီတၢ်ချ့တန့ၢ်ဘၣ် 22 သီမ့ၢ်ကဃုထၢဝဲပှၤတဲဧါ ဖးဖှိၣ်ထါအဝဲဒၣ်နတဲလၢနဲစ့ထါန့ၣ် မ့ၢ်ဃုထၢဝဲမ့ၢ်န့ၢ်ဖဲန့ၣ်ဒီး ကဲထီၣ်ကီၢ်ခိၣ်ဒီးဝံၤဖဲန့ၣ်လီၤ မ့ၢ်တန့ၢ်ဘၣ်ဒီး အဝဲဒၣ် မ့ၢ်တဖၣ်လီၤတဲာ်ဒ်သိးဝဲဒၣ် ဖံထါလီၤတဲာ်လီၤနီၤ တဘျီန့ၣ် ပကထၢနုာ်လီၤ ပကဆှၢနုာ်လီၤလၢတဲ ထါစံးအဖိမုၣ်ဧါ ထါစံးဖိမုၣ် မ့ၢ်အမၤဝဲအမိၢ်ပၢ်မတၤမတၤတအဲၣ်ဘၣ်န့ၣ် တၢ်ထံရူၢ်ကီၢ်သဲးန့ၣ် အတၢ်ၡိးယဲနီၤ ဒီးထါစံးအမိၢ်န့ၣ် sorry ထါစံးအမါန့ၣ်ဒီး အဝၤန့ၣ်ဘၣ်လံ အပုၢ်တမုၣ်ဒီး အဝၤပုၢ်တမုၣ်ဒီးဘၣ်လံအဃိန့ၣ် အဖိမုၣ်ဃီန့ၣ် ဘၣ်ယိၤကဘၣ်န့ၣ် တအဲၣ်ဒိးမၤၡူးလၢၤယဘၣ်နီၤ ပှၤတဖၣ်ညါန့ၣ် မ့ၢ်နမၤနဲၣ်ဂၤယဲၢ် အိၣ်အိၣ်ဝဲကန့ၣ် အီၣ်ဝဲလၢနီတဘျီ တၢ်သထ့ဖးဒိၣ်တၢ် တၢ်ကန့ၣ်အဃိန့ၣ် အမ့ၢ်ဘၣ်တၢ်တကဲ မ့ၢ်တကဲဘၣ်န့ၣ် ကလဲၤဖးဖှိၣ်ထါ ဖးဖှိၣ်ထါမ့ၢ်တထီၣ်ကီၢ်ခိၣ်ဘၣ်န့ၣ်ဒီး ဒ်သိးပတဲအဃိန့ၣ် လၢပှၤလီၢ်လံၤသ့ၣ်တဖၣ် ပှၤလီၢ်လံၤမ့ၢ်တထီၣ်ဘၣ်န့ၣ် ကဟဲဒၣ်လၢပှၤလၢနဲယိလီၤတၢ်ချၢဃံမးနီၤ ကန့ၢ်ဘၣ်နဲယိန့ၣ် တလီၤတံၢ်ဒံးဘၣ်ခဲန့ၣ် အနီၢ်နီၢ်ကီၢ်ကီၢ်န့ၣ် ဒ်သိးလၢဝဲ ကလဲၤဒ်သိးလၢပတဲကိးအဝဲဒၣ် ဖးဖှိၣ်ထါန့ၣ် ပှၤကမၤအပိစါဒ်သိးလၢအဝဲဒၣ် ပှၤမၤဝဲဒၣ် ဖးကီၢ်ကြၢးန့ၣ်လီၤနီၤ ဖံထါန့ၣ်လီၤ ပှၤတအဲၣ်ဒိးကဲပဒိၣ်န့ၣ် ပှၤဃုထၢ ပှၤမၤထီထီၣ်တၢ်ဆၢကတီၢ်မးနီၤ တၢ်ဆၢကတီၢ်လီၤ ပှၤထုးဆၢထီၣ်တၢ်ဆၢကတီၢ်လီၤန့ၣ် ပှၤတ ဆွံန့ၢ်အမဲဘၣ်ဃီန့ၣ် ဒ်သိးပှၤတဲတၢ်ဖိန့ၣ် ဆွံမဲဘၣ် ပှၤ စီၤဘီန့ၣ် ကဘၣ်ဆွံန့ၢ်အမဲ စှၤကတၢၢ်ဂၤ 60 ဂၤ 60 န့ၣ် မ့ၢ်ကဆွံနီၤတဆွံနီၤလီၤတံၢ်ဘၣ်နီၤ မ့မ့ၢ်သိးပတဲလၢပှၤလီၢ်လံၤဖိန့ၣ် ဆူဝဲဘျီဃီလီၤမး တၢ်ကစၢ်ပှၤမးနီၤ တၢ်အဝဲသ့ၣ်အိၣ်လၢအဖှဲးစံတၢ်ကန့ၣ်အဃိန့ၣ် တၢ်စိတၢ်ကမီၤန့ၣ် မ့မ့ၢ်ထိၣ်သတြီၤန့ၣ် အကွၢ်လိလိာ်သးခဲလၢာ်နီၤ မၤသးသိးဒီးဝဲဒၣ် အိၣ်ဝဲဒၣ် ပတဲဒ်လဲၣ် ပ KNU နာ်က့န့ၣ်ထံၣ်ဧါ လဲၤက့ၤအလီၢ်လီၢ်ကန့ၣ် အဝဲသ့ၣ်နာ်က့န့ၣ် လဲၤလၢ မၤလၢတၢ်သိၣ်တၢ်သီန့ၣ် ကွဲးဝဲက့မးနီၤ ဘၣ်မ့ၢ်တဲဒီး လဲၤလၢတဲဆၣ်တၢ်ဘျၢဖီခိၣ်လီၤမးနီၤ တမ့ၢ်လၢလဲၤက့ၣ်လဲၤကိၢ်ဘၣ် တဲဆၣ်တၢ်ဘျၢန့ၣ် ကွဲးလီၤကန့ၣ် လဲၤဝဲလၢ တဲဆၣ်တၢ်ဘျၢဖီခိၣ်န့ၣ် ကကဲက့ၤဝဲပှၤလီၢ်လီၢ်န့ၣ် ကလဲၤသးကန့ၣ် တၢ်န့ၣ်အဃိန့ၣ် ကဲဝဲဒၣ်ကီၢ်ကၠီၣ်တဲၣ်န့ၣ် ကထီၣ်ဝဲတညီဒံးဘၣ်နီၤ, ကဘၣ်အိၣ်ဖှိၣ်ဘၣ်ကွၢ်ဒံး တၢ်ကစီၣ်န့ၣ် နံၤနံၤတၢ်ကစီၣ်ဟဲလၢမး, ယတဲတၢ်ကစီၣ်န့ၣ် ယတဲဘၣ်ဃးလၢပှၤဃုထၢကီၢ်ခိၣ်တၢ်ကစီၣ်ဟဲလၢနီၤ အစဲးမးနီၤ, ဒ်သိး တဲဒ်လဲၣ် အဝဲဒၣ် အကွၢ်တရူးကါအစဲးမးနီၤ, ခဲမုၢ်ဆ့ၣ်န့ၣ် ကဟဲလၢ တၢ်ဂ့ၢ်ခဲလၢာ် တၢ်ဂ့ၢ်လၢအဂၤမ့ၢ်လီၤဆီယဲၢ်ဒီး ယကတဲပၠးမးနီၤ, ယကီၢ်တၢ်ကစီၣ်န့ၣ် တနံၤ တဘၣ်တဘၣ်မးလၢ မုၢ်ဟါလီၤတပၤန့ၣ် ယကတဲဃုာ်မးနီၤ, ယဲန့ၣ် ယဦးစားပေးတဲတၢ်ကစီၣ်လၢကပှၤကညီတၢ်ကစီၣ်လၢတၢ်ဒုးကစီၣ်လီၤမးနီၤ ကညီတၢ်ကစီၣ်မးနီၤ, တၢ်မၤဘၣ်ဃးလၢကီၢ်ကၠီၣ်တဲၣ်ကစီၣ်နာ်က့ဒီး ဘၣ်ဘျးဒီးပှၤနၤဒီး ကဲဝဲကီၢ်ကၠီၣ်တဲၣ်ဖိလၢကီၢ်ကၠီၣ်တဲၣ်ပူၤလီၤဒီး ကီၢ်ကၠီၣ်တဲၣ်ကစီၣ်ဘၣ်တဲကဲဃဲယနီၤ, အမ့ၢ်ယတဲဖးယံာ်လံ ယတဲဘၣ် ယကတဲတၢ်ပှၤကညီတၢ်ကစီၣ်လီၤ, ပှၤအါဂၤတဲ တဲက့ဒီး ယတဲပၠးဘၣ်မးနီၤ. တၢ်ကစီၣ်ခဲလၢာ်န့ၣ် ဒ်ညါအိၣ်ပှဲၤလီၤ. စံးဘျုးဝဲမိၢ်သရၣ်သမါကွၢ်ယတၢ်ကစီၣ်မး ဆူလၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး တၢ်ဘျုး.